ပှၤဒိကနၣ်တၢ်ဖိတနံၤညါဒုး မ့ၢ်ဝဲဒၣ်မုၢ်ပျဲၤလၢကီၢ်လီၤဝါကိးဝဲဒၣ်လၢ Wednesday, အဝဲန့ၣ်ထံၣ်ကူထီၣ် 12 သီမ့ၢ်နီၤ. မ့မ့ၢ်လၢကီၢ်လီၤဝါအီၤဒုးန့ၣ် လါ February ထီၣ်ဝဲဒၣ် 5 သီ 2025, မ့ၢ်ပှၤကညီဒုးန့ၣ် မုၢ်ပျဲၤနံၤ လၢအမ့ၢ်ဝဲဒၣ်ထံၣ်ကူထီၣ်ဝဲဒၣ် 12 သီ 2764 မ့ၢ်နီၤ. တၢ်တခါလၢယအဲၣ်ဒိးတဲပၠးသုဒုး ပှၤ Donald Trump ကီၢ်ခိၣ် Donald Trump ထီၣ်ကီၢ်ခိၣ်တဝီညါဒုး လၢထီၣ်ဒီးတၢ်ကတၢၢ်ထီၣ်ကဒီးလံနီၤ. အဝဲကျဲမုၢ်ပူၤဒုးပှဲၤပှဲၤလီၤ. အဝဲဒုးလၢတၢ်လီၢ်အါတီၤမးအဃိန့ၣ်ဒီး ပကဘၣ်ခိးကွၢ်ဒံးလၢခါဆူညါဒုး မ့ၢ်ကမၤဝဲယၤလၢအီၣ်ဝဲဒ်လဲၣ်ဒုးတဲတဘၣ်ဘၣ်. Expressing their outrage with President Trump. This includes a rally right here in Michigan. Chopper 7 was overhead as crowds rallied outside the state capitol building in Lansing. အဝဲန့ၣ် လၢတၢ်လီၢ်တဘျုးတီၤမ့ၢ်နီၤ ပှၤဟဲပာ်ဖျါသးလၢပှၤတစဲးဘၣ်မ့ၢ်နီၤ ဘၣ်ဃးလၢအမၤဝဲ policy တဘျုးခါညါမး လၢပှၤတစဲးဘၣ်တအိၣ်မးအဃိန့ၣ်ဒီး ဘၣ်ခိးကွၢ်လၢခါဆူညါမ့ၢ်ကမၤဝဲယၤလဲၣ်ဒုးတဲတဘၣ်ဘၣ်. မ့ၢ်အကလီၤမၢ် မ့ၢ်ကအါထီၣ် မ့ၢ်ကစှၤလီၤ ဘၣ်ခိးကွၢ်ဒီးနၢ်ဆူညါခံလါသၢလါလီၤ. ပှၤစးထီၣ်သီသီလီၤဒီးကတၢၢ်ထီၣ်တမီၢ်ဒုးတဲတဘၣ်လၢၤဘၣ်. အဃိန့ၣ် အဝဲအဲၣ်ဒိးတဲပၠးသုဘၣ်ဃးလၢကီၢ်အမဲရကၤကီၢ်ခိၣ် Donald Trump မ့ၢ်နီၤ မ့ၢ်မၤ 4 နံၣ်ကပှဲၤဧါ မ့ၢ်ကမၤလၢ 8 နံၣ်ဂီၤဒုးတဲတဘၣ်ဘၣ်. မ့မ့ၢ်လၢအကစၢ် party ဒုး အဲၣ်ဒိးကမၤ အဲၣ်ဒိးဝဲလၢ Donald Trump တကမၤ 8 နံၣ်ညါနၤ မ့ၢ်လၢပှၤလၢတစဲးအီၤဘၣ်ဒိၣ်ဒုးပှၤ ထီၣ်ဝဲဒၣ်အံၤ တလါမးတပှဲၤဒံးဒီးဝဲယၤ ကတၢၢ်ထီၣ်လံနၤဝဲ. အဃိန့ၣ်တခါလၢအဂၤတခါန့ၣ် ဘၣ်တဲပၠးက့ၤလၢပှၤကညီတၢ်ဂ့ၢ်လၢတခါနၤ ဘၣ်ဃးဝဲဒၣ်လၢ ရွှေကုက္ကိုတၢ်ဂ့ၢ်မ့ၢ်နီၤ ရွှေကုက္ကိုတၢ်ဂ့ၢ်န့ၣ် အဝဲန့ၣ် ဖဲမဟါကီၢ်ဒုး ယိၤပံးဝဲဒၣ်မ့ၣ်အူမ့ၢ်နီၤ ယိၤန့ၣ်ပံးဝဲမ့ၣ်အူန့ၣ် ပံးဝဲတၢ်လီၢ်န့ၣ် ယဲၢ်တီၤမ့ၢ်နီၤ ယဲၢ်တီၤ စးထီၣ်ဝဲဒၣ်လၢ အဝဲယိၤဒိၣ်အကီၢ်စဲၣ်န့ၣ် ဟဲလီၤဟဲလီၤလီၤတုၤဝဲဒၣ်လၢဃိၣ်သၢဖျၢၣ်န့ၣ် ပံးဝဲဒၣ် အဝဲန့ၣ်တၢ်လီၢ်ယဲၢ်တီၤမ့ၢ်နီၤ တၢ်လီၢ်ယဲၢ်တီၤဒီး တၢ်လီၢ်သ့ၣ်တဖၣ်ဒုး ယိၤဒုး အဝဲဆါန့ၢ်ဝဲပယီၤမ့ၣ်အူန့ၣ် ဖးယံာ်လံတဲဝဲဒၣ် ကန့ၢ်လၢနံၣ် 20 ဃၣ်ဃၣ်လံတဲဝဲဒၣ် မ့ၢ်နီၤ အဃိန့ၣ်ဒီး အဝဲန့ၣ်ပံးဝဲဒၣ်တၢ်လီၢ်ယဲၢ်တီၤမ့ၢ်နီၤ ပံးဝဲဖဲမဟါအံၤလီၤမ့ၢ်နီၤ အဝဲန့ၣ်တနံၤညါဒုး 5 သီ 4 သီမ့ၢ်နီၤ ပံးဝဲ 4 သီန့ၣ်မ့ၢ်နီၤ ဘၣ်တဲ 4 သီ အဃိန့ၣ်ဒီးလၢ တၢ်ပံးမ့ၣ်အူဝဲအံၤန့ၣ် တဘၣ်ဒိထဲလၢ ပှၤဘၣ်ဒိပှၤကိးဂၤဒဲးလီၤ မ့ၢ်တဲဒီးဘၣ်ဒိပှၤကိးဂၤဒဲး ဆိကမိၣ်ဃီလၢအမၠးတကမၠးဝဲဒၣ်ပယီၤတဂၤလီၤ အဝဲန့ၣ်လၢတၢ်လီၢ်ယဲၢ်တီၤအံၤန့ၣ် ပှၤလၢဆါမ့ၣ်အူမ့ၢ် company လၢဆါမ့ၣ်အူလၢဘၣ်ဃးဒီးပဒိၣ်န့ၣ် ယိၤကီၢ်ပဒိၣ်ဆါမ့ၣ်အူန့ၣ် တဲဝဲဒၣ် တၢ်လီၢ်လၢယဲၢ်တီၤန့ၣ် တနံၣ်န့ၣ် တၢ်ဟဲနုာ်အိၣ်ဝဲဒၣ် ခီမီဆါအီၣ်ဝဲမ့ၣ်အူန့ၣ် န့ၢ်ဝဲဒၣ်စ့န့ၣ် တနံၣ်န့ၣ် အကကွဲၢ်န့ၣ် 600 မ့ၢ်နီၤ တိၢ်နီၣ်န့ၣ်သုယဲၢ်ဂီၢ်ဝဲဂီၢ် သုကတဲဒီးလၢ ယတဲနၤကၠိဒၣ်ဒီးပှၤ အဝဲလဲၤအိၣ်လၢတၢ်ကွဲးပူၤယဲၢ်မ့ၢ် အဝဲန့ၣ် အကကွဲၢ် 600 အကကွဲၢ် 600 န့ၣ် လီၤလၢဝဲဒၣ်လၢ dollar န့ၣ် တနံၣ်န့ၣ် အဝဲဒၣ် 17 ကကွဲၢ်မ့ၢ်နီၤ လၢ dollar န့ၣ် အဝဲအတၢ်မၠးမ့ၢ်နီၤ အဝဲတနံၣ်မၠး ဘၣ်ဆၣ်သနာ်က့န့ၣ် က့ၤဒွးကဒါလၢပှၤလံၣ်အီၣ်ဆၣ်အီၤဒီးဝဲဒၣ် ပှၤလံၣ်အီၣ်ဆၣ်န့ၣ် ရၣ်ဒီး ပှၤလံၣ်အီၣ်ဆၣ်န့ၣ် တဲဝဲဒၣ် ပှၤလံၣ်အီၣ်ဝဲဒၣ်ပှၤယိၤကီၢ်န့ၣ် အလီၤလၢဝဲဒၣ်တနံၤန့ၣ်ဝဲဒၣ် မ့ၢ်အဝဲဒၣ် တနံၤန့ၣ် ပှၤလံၣ်အီၣ်ဝဲယိၤကီၢ်န့ၣ် ပှၤလံၣ်အီၣ်ဝဲဒၣ်ပှၤယိၤကီၢ်ဖိစ့န့ၣ် တနံၤန့ၣ် လီၤလၢဝဲဒၣ်အကကွဲၢ် 80 ဒီးမ့မ့ၢ်လၢ dollar အီၤဒ်န့ၣ် 2 ကကွဲၢ်မ့ၢ် ခီမီတနံၤ 2 ကကွဲၢ် 2 ကကွဲၢ်န့ၣ် ပှၤလံၣ်အီၣ်ဝဲဒၣ်ယိၤထံဖိကီၢ်ဖိဒူၣ်န့ၣ်မ့ၢ်နီၤ ပှၤဆီးကဒံအီၤ ပှၤဆီးကဒါ ပှၤတဲပျံၤအီၤ တဲဖုးအီၤသ့ၣ်ညါ ပှၤတဲမံၤမံၤန့ၣ် တဲလီၤတဲာ်ဝဲဒၣ် 2 ကကွဲၢ် 2 ကကွဲၢ်တနံၤန့ၣ်မ့ၢ် အဃိန့ၣ် ဒွးဝဲဒၣ်လၢတၢ်ဟဲနုာ်န့ၣ် တၢ်ဟးထီၣ်ဒုးဝဲဒၣ်တကဲးဒိၣ်ဒိၣ်ဘၣ်ဒၣ် ခီမီတဲဝဲဒၣ်လၢဟ့ၣ်လီၤပှၤမ့ၣ်အူ ဟ့ၣ်လီၤပှၤမ့ၣ်အူတနံၣ်ဒုး မၠးအိၣ်ဖးယၤယဲၢ် 17 ကကွဲၢ် တနံၣ် 17 ကကွဲၢ်ဒီး ဟးထီၣ်ဂ့ၤတနံၤ 2 ကကွဲၢ်န့ၣ် ဝဲဒွးဝဲတကဲဘၣ်လီၤဒီး ယဆိကမိၣ်အီၤဒုးဒီး မ့မ့ၢ်လၢအတၢ်မ့ၢ်ဟးထီၣ် ဟးထီၣ်ဝဲဒၣ်လၢ ပှၤဆါမ့ၣ်အူ company ဝဲကွၢ် ဟးထီၣ်က့ၤလၢပှၤမုၢ်ဆ့ၣ်မုၢ်ဂီၤ လၢပှၤဒူဖိတဝီဖိ ဘျီဒုးပှၢ်ပှၤလဲၤပိာ်အါတဲအါပဒိၣ်ပပှၢ်ပဒိၣ်ပပှၢ်န့ၣ် ဆ့ၣ်နီၤခံတတုၤလီၤယဲၢ်ဘၣ်. အဃိန့ၣ်ဒီး အကဲဒၣ်တၢ်ဂ့ၢ်ကီလၢတၢ်ဂ့ၢ်ကီဝဲအဃိန့ၣ်ဒီး လၢယိၤပဒိၣ်ဃီဒုးန့ၣ် အဝဲဘၣ်ပံးဝဲမ့ၣ်အူလၢ အဝဲဒၣ်လၢပှၤကညီတၢ်ဆါန့ၢ်ဝဲဒၣ်လၢ ပတဲမးလၢကီၢ်ပယီၤတပၤမး တၢ်မ့ၢ်ဆါလၢပှၤကညီအိၣ်တတီၤဘၣ် ဆါတလီၢ်လၢအဂၤတတီၤက့ၤတီၤလၢယိၤဒိၣ်ကီၢ်စဲၣ်န့ၣ် ဆါဝဲယဲၢ်မး ဒီးတဲဝဲဒၣ်လၢတၢ်ဟဲနုာ်အီၤဒုးန့ၣ် ပှၤဆါမ့ၣ်အူအီၤဒုးန့ၣ် လီၤတဲာ်ဝဲဒၣ်တနံၤန့ၣ် အဝဲတနံၣ်န့ၣ် တနံၣ်န့ၣ် န့ၢ်ဝဲဒၣ် 17 ကကွဲၢ်မးနီၤ 1.8 million မးနီၤ လီၤတဲာ်လၢစ့ယိၤန့ၣ် တနံၣ်တီၢ်ပူၤန့ၣ် န့ၢ်ဝဲကကွဲၢ် 600 ဒီးတဲဝဲဒၣ်မ့မ့ၢ်လၢ တနံၤတီၢ်ပူၤ တလါတီၢ်ပူၤန့ၣ် တလါတီၢ်ပူၤန့ၣ် တၢ်ဟဲနုာ်န့ၣ် လၢဆါမ့ၣ်အူန့ၣ် အမၠးန့ၣ် တလါတီၢ်ပူၤန့ၣ် တၢ်ဟဲနုာ်အိၣ်ဝဲဒၣ်တလါန့ၣ် အကကွဲၢ် 50 လၢစ့ယိၤမး တလါန့ၣ် အကကွဲၢ် 50 တလါကွဲၢ် 50 မးနီၤ ကိးလါဒဲလီၤ အဝဲန့ၣ် အမၠးမးနီၤ အမၠး အဝဲန့ၣ်ဘၣ်ဃးလၢတၢ်ဂ့ၢ်ဝဲအံၤ အဃိန့ၣ်ဒီး ယိၤန့ၣ် အဘၣ်ပံးဝဲဒၣ်မ့ၣ်အူ, ဒီးတၢ်ဂ့ၢ်တၢ်ဂ့ၢ်ဃီန့ၣ် ပမ့ၢ်ကွၢ်ဃဲဃဲန့ၣ် ယိၤဒီးပယီၤခဲန့ၣ် အ့ၣ်လိာ်သးနၤ, အ့ၣ်လိာ်သးတကဲလိာ်သးဘၣ် ဖးဆါညါ, တဲလိာ်သးတၢ်တဂၤလၢတဝၢ်နၢ်ပူၤဘၣ်လီၤ. ဘၣ်မနုၤလဲၣ် ယသးလၢပူၤကွံာ်လၢယိၤ အလဲၤ ပယီၤလဲၤဖီၣ်န့ၢ်ဝဲဒၣ်ပှၤယိၤပှၤမၤအီၣ်ညၣ်အဖိ လၢကဘီပူၤလွံၢ်ဂၤန့ၣ် တုၤခဲတပျၢ်လီၤဝဲဒံးဘၣ်. နဲခီဒုဒီး ဘၣ်သ့ၣ်သ့ၣ်န့ၣ် တၢ်ကပျၢ်လီၤဝဲဒၣ်လၢလါအ့ဖြ့ၣ်အကီၢ်, မ့ၢ်လဲၣ်မ့ၢ်တုၤလၢလါအ့ဖြ့ၣ်အကီၢ်ဒုန့ၣ် တၢ်လၢကီၢ်ပယီၤန့ၣ် လါအ့ဖြ့ၣ်အီၤန့ၣ် ကဲဝဲဒၣ် အဝဲကဲဝဲဒၣ် အနံၣ်ထီၣ်သီအဃိန့ၣ် တက့ၢ်ပျၢ်တဝီမးအဃိန့ၣ်ဒီး အဝဲန့ၣ်ဒုဒီး ပှၤလၢ အဆါဝဲဒၣ်မ့ၣ်အူတဂၤဒီး အမဲာ်သၣ်ဒုတမုာ်နီတစဲးဘၣ်. မ့ၢ်လဲၣ် နမဲာ်သၣ်ကမုာ်ဧါ တလါတီၢ်ပူၤန့ၣ် ဆူနစ့ ခီမီတၢ်လၢတလါတီၢ်ပူၤ နကဘၣ်န့ၢ်ဝဲဒၣ်ကကွဲၢ် 50 ကကွဲၢ် 50 န့ၣ် နတန့ၢ်လၢၤဒီး အမဲာ်သၣ်ကမုာ်ဝဲလဲၣ်မ့ၢ်ဧါ. ပှၤဆါမ့ၣ်အူတဂၤဒီး အမဲာ်သၣ်တမုာ်ဒိၣ်ဒိၣ်ဘၣ်. ပှၤနာ်က့ ပှၤဒူဖိတဝီဖိနာ်က့မၤတပ့ၢ်လၢၤယဲၢ်ဝဲဒၣ် ပှၤလံၣ်အီၣ်တၢ်ဒူၣ်န့ၣ် လံၣ်အီၣ်လဲၤလိာ်ယဲၢ်လီၤ. အဃိန့ၣ်ဒီး ကဲတၢ်ဂ့ၢ်ကီမး ကဲကီ, ဒီးဘၣ်မနုၤဃိလၢယိၤဘၣ်ပံးဝဲမ့ၢ်န့ၣ် တၢ်ဂ့ၢ်ကီလၢအဂၤတခါဒုန့ၣ် တၢ်လၢစ့ၢ်ကိၢ်ကိၢ်ဂီၢ်ဒုန့ၣ် စ့ၢ်ကိၢ်ကိၢ်ဂီၢ်န့ၣ် တၢ်လၢပှၤမၤအီၣ်မုၢ်ကျိၤဝဲၤကွာ်န့ၣ် ဟဲလၢပယီၤအိၣ်ခဲလၢာ်လီၤ. မ့ၢ်လဲၣ် ယသးဝဲပှၤကညီန့ၣ် တဲဝဲလၢ DKBA ဂ့ၤမ့ၢ်ဂ့ၤ BGF မ့ၢ်လဲၣ် အ sovereign title sovereign power တအိၣ်ဘၣ်. အတအိၣ်ဒီးထံကီၢ် အတကဲဝဲပဒိၣ်ဘၣ် အတကဲဝဲထံကီၢ်ယမနုၤဘၣ်အဃိန့ၣ်ဒီး အမ့ၢ်တဲဝဲလၢကမၤသကိးဒီးပှၤထံဂၤကီၢ်ဂၤန့ၣ် ထံဂၤကီၢ်ဂၤတမၤသကိးဒီးတသ့ဘၣ်. မ့ၢ်လဲၣ် အတကဲဝဲပဒိၣ်ဘၣ် အလီၢ်န့ၣ် ပှၤမၤသကိးတသ့ဘၣ်မ့ၢ်တဲဒီး အကဲဝဲဒၣ်ပှၤလၢဖုၣ်လၢပှၤပာ်လၢ ပှၤပူထီၣ်လီထီၣ်တၢ် ပှၤဖီၣ်တၢ်စုကဝဲၤအဃိန့ၣ် လၢပဒိၣ်တကိး ပဒိၣ်ကမၤသကိးတၢ်ဒီးမၤသကိးတသ့ဘၣ်. နာ်က့ယိၤန့ၣ် နီၢ်ကီၢ်ဒုဒီး အဝဲကျဲးစၢးမၤသကိးတၢ်ဒီးပှၤကညီဒီးလၢတၢ်ဖီလာ်န့ၣ် ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီန့ၣ် တၢ်ဂ့ၢ်ကီန့ၣ် ကဲထီၣ်ကလဲၣ်န့ၣ် ခီဖျိလၢယိၤဒီးပယီၤန့ၣ် အ့ၣ်လိာ်သးအဃိန့ၣ် ကၢ်သိးလၢအပူၤကွံာ်တၢ်ကစီၣ်ဟးထီၣ်လၢ ပှၤမၢဝဲဒၣ် ဝဲ BGF မ့ၢ်ဂ့ၤ ပှၤကညီ BGF ဆှၢန့ၢ်ဂ့ၤ ဆှၢန့ၢ်ဝဲဒၣ်ယိၤ လၢပှၤကညီအဂၤ 60 ဘျဲၣ်တခါတၢ်ဂ့ၢ်မ့ၢ်ဂ့ၤန့ၣ် တၢ်ဝဲန့ၣ် ပယီၤဟီဒုန့ၣ် တတူၢ်လိာ်ဘၣ်. မ့ၢ်လဲၣ် ပယီၤဟီဒုန့ၣ် တအဲၣ်ဒိးလၢပှၤကညီန့ၣ် ပတဲလဲၣ် တအဲၣ်ဒိးလၢပှၤကညီ ယသးလၢ BGF မ့ၢ်ဂ့ၤ DKBA ကလဲၤခီပတာ်ဘၣ်. ခီမီပယီၤဒီးတဲဝဲပှၤလၢဟဲလၢပယီၤကီၢ်ကိးဂၤဒဲးန့ၣ် အမ့ၢ်မၤကမၣ်ဝဲကီၢ်ပယီၤတၢ်သိၣ်တၢ်သီမ့ၢ်ဂ့ၤ မ့ၢ်ဟဲလံၣ်အီၣ်လီအီၣ်ဆၣ်မ့ၢ်ဂ့ၤန့ၣ် အကဘၣ်အိၣ်ဝဲဒၣ်လၢပယီၤဆိပူၤ ခီမီတၢ်ကဘၣ်က့ၤဆှၢလီၤဆူဝ့ၢ်တကူၣ်န့ၣ်ဘံဒီး ကဘၣ်အိၣ်လၢပယီၤဆိပူၤဝံၤမးဒီး ကဘၣ်အိၣ်ဝဲပှဲၤလါပှဲၤလါဒီး ဒီးနသးလၢစံၣ်ညီၣ်ကွီၢ်တၢ်ဆၢတဲာ်ဖီခိၣ်ဒီး ဝ့ၢ်ခံမ့ၢ်ဝံၤမးဒီး တၢ်ကဘၣ် အခီမီန့ၣ် မ့ၢ်ဝံၤမးဒီး ခီမီတၢ်ကဘၣ်ပျၢ်အီၤဒီး တၢ်ကဆှၢက့ၤလၢတဂၤကစၢ်ကီၢ်တကစၢ်ကီၢ်မး အခီမီန့ၣ်လၢနကလဲၤ အခီမီန့ၣ်ကလဲၤခီပတာ်ဝဲဒၣ် ကီၢ်ပယီၤ အသုးပဒိၣ်န့ၣ်တသ့ဘၣ်မး နကလဲၤဒၣ်ရဲၣ်တဘျီဃီလၢယိၤကီၢ်န့ၣ် နကဆှၢန့ၢ်ယိၤန့ၣ်တသ့ဘၣ်မး ဒီးတဲဝဲဒၣ် အဃိန့ၣ်လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး အဝဲန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး ယိၤပယီၤတပျဲဆှၢန့ၢ်ယိၤဘၣ်. တုၤလၢတပျဲဆှၢန့ၢ်ယိၤလီၤ ယိၤနာ်က့န့ၣ် ကိၢ်လိာ်တၢ်ယ့လီၤ. ယိၤအဒုဒီး နမ့ၢ်မၢဒၣ်ပယီၤ ယိၤမ့ၢ်မၢဒၣ်တမံၤမံၤဒီး ပယီၤတမၤထွဲယ့ဘၣ်. အဃိန့ၣ်ဒီး ကဲထီၣ်ဝဲတၢ်ဂ့ၢ်ကီဖးဒိၣ် လၢဘၣ်ဃးလၢတၢ်ဂ့ၢ်တခါအံၤမး ဘၣ်ကဲထီၣ်တၢ်ဂ့ၢ်ကီဖးဒိၣ်မး မ့ၢ်မ့ၢ်လဲၣ် ပှၤယိၤဒီးပယီၤန့ၣ် ခဲခဲန့ၣ် တၢ်အိၣ်သးန့ၣ် ဖးနးယါမးနီၤ အဝဲဒၣ် ဖးနးယါဝဲဒၣ်ဒီးယိၤဒီးပယီၤန့ၣ် အတၢ်ရ့လိာ်သးန့ၣ် အိၣ်ဒၣ် ရ့လိာ်သးန့ၣ် ရ့လီၤလၢ အဝဲအကယါလိာ်သးခါန့ၣ် ယါလီၤနၤဒၣ်န့ၣ် အဃိန့ၣ်ဒီး တၢ်ဂ့ၢ်ဝဲန့ၣ်အီၤဒုန့ၣ် အဃိန့ၣ် ခဲခဲန့ၣ် ယိၤန့ၣ် ပံးမ့ၣ်အူကပံးဝဲဒၣ်ခံလါမး တၢ်တဲဝဲဒၣ်အီၤဒုခံလါ ခံလါတီၢ်ပူၤအီၤဒု ပံးဝဲကန့ၢ်ထဲလဲၣ်တန့ၢ်ထဲလဲၣ်အီၤဒု ပတဲတဘၣ်ဘၣ်မးနီၤ လၢခံလါတီၢ်ပူၤဒုကပံးဝဲ ပံးဝဲမ့ၢ်န့ၢ်အီၤဒုဒီး ခီမီတၢ်အိၣ်သးမ့ၢ်ဂ့ၤအီၤဒုဒီး မ့ၣ်အူဒုကစဲးဆါကဒါက့ၤဝဲမးနီၤ နတၢ်အိၣ်သးမ့ၢ်တဂ့ၤထီၣ်ဘၣ်ဒု မ့ၣ်အူဒုအဝဲ တစဲးဆါဝဲလၢၤဘၣ် ကပံးလိာ်ဝဲလီၤ ခီမီန့ၣ် လဲၤညါန့ၣ်မး တၢ်န့ၣ် တၢ်အိၣ်သးန့ၣ်လဲၤညါန့ၣ် အဃိန့ၣ်ဒီး တမံၤဂ့ၤတမံၤဂ့ၤန့ၣ် ပဘၣ်သ့ၣ်ညါတခါလၢ ယိၤဒီးပယီၤတၢ်ဂ့ၢ်ကီခဲခဲန့ၣ် တၢ်ဃဲၣ်လီၤတညီနီတကးက့ၤဘၣ်. ဘၣ်မနုၤဃိလဲၣ် မ့ၢ်လၢခီဖျိလၢ ခီဖျိလၢအဝဲဒၣ် ပတဲလဲၣ် Who commands some 8,000. အဝဲဒၣ်ပတဲလဲၣ် ယိၤဒီးပယီၤတၢ်ဂ့ၢ်ကီန့ၣ် ဃဲၣ်လီၤဝဲတညီဘၣ်အဃိန့ၣ်ဒီး လၢ တၢ်ဖီၣ်လိာ်သးစုမ့ၢ်တအိၣ်ဘၣ်ဒီး ယဆိကမိၣ်န့ၣ် မ့ၣ်အူန့ၣ် ပှၤကပံး ယိၤကစဲးပံးဝဲဒံးမး ယိၤကစဲးပံးဝဲဒံးယဲ ယိၤဝဲဒီးကွၢ်ဝဲယဲမး ကွၢ်ဝဲဒၣ်လၢ တၢ်ဘၣ်ဒိဘၣ်ထံးအိၣ်ထဲလဲၣ် မ့ၢ်လီၤဒီး ကွၢ်ကၠူၣ်စ့ၢ်ကီးဝဲဒၣ်လၢ ခီဖျိတၢ်ပံးမ့ၣ်အူန့ၣ် မ့ၢ် scammer သ့ၣ်တဖၣ်န့ၣ် ကလီၤစှၤယဲမး ပှၤလံၣ်အီၣ်လီအီၣ်ဆၣ်သ့ၣ်တဖၣ်န့ၣ် ကလီၤစှၤယဲကွၢ်ဝဲယဲမး အဒိပံးမ့ၣ်အူလံ ပှၤလံၣ်အီၣ်လီအီၣ်ဆၣ်မ့ၢ်တလီၤစှၤဘၣ်ဒီး အဝဲကိးဆါ မ့ၣ်အူဒီး မ့ၣ်အူန့ၣ်တမံၤတမံၤဂ့ၤန့ၣ် ယကနၣ်လၢယိၤတဲပိၢ်န့ၣ် အကဆါကဒါဝဲလီၤတံၢ်လီၤမး တၢ်မၤဒီး အကစှၤကတၢၢ်ဒံးခံလါမးတဲဝဲ အဝဲန့ၣ်ဒီးတၢ်ဂ့ၢ်တခါန့ၣ်လီၤတံၢ်လီၤ ဒီး ပမ့ၢ်ကွၢ်က့ၤလၢယိၤနာ်က့န့ၣ် ခီဖျိလၢအဝဲပံးမ့ၣ်အူအဃိန့ၣ် တလါတလါန့ၣ် တၢ်ဆူဒီဒူၣ်ညါမး တလါန့ၣ် ကကွဲၢ် 50 တလါကွဲၢ် 50 န့ၣ်ဆူ ဒီးတနံၣ်န့ၣ် 17 ကကွဲၢ် လၢ dollar ဒီးလၢလီၤတဲာ်လၢစ့ယိၤန့ၣ် ပကွဲၢ် 600 မး အဝဲန့ၣ် အဝဲန့ၣ် တၢ်ဂ့ၢ်ဝဲန့ၣ် ဖးကီညါမး ခီမီလၢယိၤဂီၢ်န့ၣ် ယိၤတူၢ်ဘၣ်ပၢပၢယဲလီၤ. ဒီးပှၤကညီဖိနာ်က့ဒုး ပှၤအိၣ်လၢထံဝၣ်ကီၢ်ဒီးဒုး မ့ၢ်အိၣ်လၢဘၣ်ဆါဒၣ်ဝဲဒုး နးယဲလီၤ ခီမီတူၢ်ဘၣ်ကိးဂၤဒဲးလီၤ. ပမ့ၢ်တဲတၢ်ကတိၤလၢတၢ်လၢပယီၤဒုး အဝဲအိၣ်မူလၢကစၢ်စရီလီၤမး နီၢ်ကီၢ်န့ၣ် တၢ်ဂ့ၢ်ဂၤန့ၣ် မ့ၢ်တၢ်ဂ့ၢ်လၢအကီခဲဘၣ် နီၢ်ကီၢ်န့ၣ် ပယီၤန့ၣ် မ့ၢ်အဲၣ်ဒိးဘှါရှဲတၢ်ဂ့ၢ်ဝဲန့ၣ် တၢ်လၢ တၢ်လီၢ်သ့ၣ်တဖၣ် မ့ၢ်တဲတၢ်ကတိၤလၢန့ၣ် အိၣ်လၢပယီၤကီၢ်ပူၤလီၤဒီး ပယီၤမ့ၢ်ဆှၢလီၤပှၤသ့ၣ်တဖၣ်ဒီး ဟဲသမံသမိး ဟဲမၤလီၤတံၢ်လီၤဆဲးဝံၤလီၤဒီး တမ့ၢ်တၢ်ဂ့ၢ်ကီဘၣ်မး ခီဘှါရှဲသးချ့လီၤမး ယအဲၣ်ဒိးတဲန့ၣ် တမ့ၢ်လၢအကဲထီၣ်တၢ်ဂ့ၢ်ကီဒိၣ်ဒိၣ်မုၢ်မုၢ်ဘၣ်. ဒီးပမ့ၢ်ကွၢ်ယသိးလၢလီၢ်ကၤအံၤတၢ်ဂ့ၢ်နာ်က့န့ၣ် တရူးန့ၣ် မၢဝဲဒၣ်ပယီၤန့ၣ် ပယီၤတကနၣ် ပယီၤပျၢ်လီၤ ပယီၤပျၢ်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 လီၤဒီး တုၤလၢခံလီၤဒီး တရူးဘၣ်ဆှၢလီၤအသုးလီၤဒီး ဘၣ်ခးဝဲဒၣ် ပဘၣ်ခးဝဲ BGF မး မ့ၢ်လီၢ်ကၤအံၤန့ၣ်အိၣ် BGF ယလီၤ. ကဲဝဲ BGF ခိၣ်န့ၣ်ဒီး တုၤလၢ BGF န့ၣ် ပျိလၢာ်လီၤဒီး လၢခံလီၤဒီး ခဲခဲယသးဝဲထီၣ်လါစိန့ၣ်လီၤ ဘၣ်က့ၤလီၤက့ၤပယီၤလီၤ. ပယီၤန့ၣ် အဒွးဝဲယၤန့ၣ်မး ပယီၤဒွးဒုး ပယီၤဒုးဆိကမိၣ်ဝဲဒၣ်လၢ ပှၤကမၤဝဲတမံၤမံၤမး ခီမီန့ၣ် ဒီးဖဲဖဲဒုး မ့မ့ၢ်လၢ ရွှေကုက္ကိုဒုး အတဒ်သိးလီၢ်ကၤအံၤဘၣ်အဃိန့ၣ်ဒီး ပှၤကလဲၤ ပှၤလၢအကလဲၤခးဝဲ BGF ဒုး ယတထံၣ်နီတဒူၣ်ဘၣ်မ့ၢ်လဲၣ်. အဒိ ယိၤန့ၣ်မ့ၢ်သူဝဲ KNU မ့ၢ်သူဝဲ KNU နာ်က့သ့ၣ် KNLA ဒုး အဂံၢ်ဘါလၢကလဲၤခးဝဲ BGF ဒုး ဆိကမိၣ်အဂံၢ်ဘါဒုးတအိၣ်ထဲန့ၣ်တၢ်အံၤဘၣ်. မ့ၢ်အိၣ်နာ်က့ဒုး ခးလိာ်သးအဂီၢ်ဒီး ကဘၣ်ဆိကမိၣ်ဝဲခံကပၤလၢာ်လီၤမး. မ့ၢ်လဲၣ် တၢ်လၢပှၤကညီန့ၣ် အိၣ်မူဒၣ်လၢ ကလီၤဝါတဲလၢအမူကသ့အဂီၢ်မၤဝဲလီၤ. ပှၤမ့ၢ်လဲၤခး BGF နာ်က့န့ၣ် BGF နာ်က့ဒုးန့ၣ် ပှၤမ့ၢ်လဲၤခးဒီးကခးဝဲလီၤ. ဒီးပှၤလဲၤခးတၢ်ဒူၣ်နာ်က့ဒီး အိၣ်ဘၣ်တၢ်တမုာ်ဘၣ်. မ့ၢ်ဧါ ပှၤမ့ၢ်လဲၤခး BGF န့ၣ်မ့ၢ်ဧါ BGF နမ့ၢ်လဲၤခးဒီး BGF ဒီးအိၣ်ဘၣ်တမုာ်ဘၣ်နာ်က့ ပှၤလဲၤခးဒူၣ်နာ်အိၣ်ဘၣ်တၢ်လီၢ်တမုာ်ယ့ၢ်ဘၣ်. အဃိန့ၣ် အဂၤတခါဒုးယဆိကမိၣ်န့ၣ် လၢယိၤအီၤဒုးန့ၣ် အကွၢ်ဝဲဒၣ်ဝံၤလၢာ်လံ ခီမီလဲၣ် ကသူဝဲဒၣ်ပှၤလၢကလဲၤခး BGF မ့ၢ်ဂ့ၤဒုး တအိၣ်နီတဒူၣ်ဘၣ်အဃိန့ၣ်ဒီး အိၣ်ဝဲဒၣ်တခါလၢအဝဲကဘၣ်ပံးဝဲမ့ၣ်အူလီၤမး. ပံးဝဲမ့ၣ်အူ ပံးဆါ တဘၣ်ဆါသိလၢၤဘၣ် ကမၤဃံးထီၣ်ဝဲလၢဘၣ်ဃးလၢ တၢ်သူတၢ်စွဲတပၤလီၤ. မ့မ့ၢ်လၢတၢ်ဒုးတၢ်ယၤတပၤဒုးန့ၣ် ယိၤနာ်က့န့ၣ် အဝဲတစဲးတၢ်ဒုးတၢ်ယၤယ့ၢ်ဘၣ်. အတဒ်သိးတရူးဘၣ်မးနီၤ တရူးအီၤဒုးမ့ၢ်တလီၤတလိၤတလိၤ ပျၢ်လီၤဝ့ၢ်ပှၤ ဝဲလီၤခးဝံၤလီၤ. ယိၤအီၤဒုးတၢ်ယၤန့ၣ်အီၤတအဲၣ်ဒိးမၤဝဲဒၣ်ဘၣ်. မ့တမ့ၢ်လၢ ရ့ဒိၣ်ဘၣ်န့ၣ် မ့တမ့ၢ်လၢလီၤဘၣ်ဂ့ၢ်ဂီၢ်အူဘၣ်န့ၣ် ခီမီကျဲဃု တၢ်ဃုထၢကျဲမ့ၢ်တအိၣ်လၢၤဘၣ်န့ၣ် တၢ်ဒုးတၢ်ယၤန့ၣ်လၢတက့ၢ်ယိၤတမၤဘၣ်. အဃိန့ၣ် လၢပူၤကွံာ်န့ၣ် သုကသ့ၣ်ညါ ခိၣ်စၣ် ခိၣ်စၣ် ခိၣ်စၣ်န့ၣ် အိၣ်ဝဲဒၣ်လၢ ဘူးဝဲဒၣ်လၢခဲဝးလဲၤအိၣ်တၢ်လီၢ်သ့ၣ်တဖၣ်န့ၣ် အဝဲန့ၣ် လၢပူၤကွံာ်န့ၣ် ယိၤလဲၤခးဝဲဒၣ်ခိၣ်စၣ် အိၣ်မးခးဝဲဒၣ်ခိၣ်စၣ်လဲၤဟးမၤဂီၤ လဲၤနုာ်လီၤခးဝဲဒၣ်န့ၣ်ဒုးတမ့ၢ်လၢ တဲလဲၣ် တမ့ၢ်လၢအဝဲန့ၣ် ဖဲန့ၣ်အခါဘၣ်လၢခိၣ်စၣ်ဒီးတ့ဝဲကသံၣ်မူၤဘှီးဒီး အိၣ်ဝဲဒၣ်ဒီးကသံၣ်မူၤဘှီးသ့ၣ်တဖၣ် ပတဲလဲၣ် တၢ်မၤလီၢ်ဒိၣ်ဖးဒိၣ်ဖးထီအဃိန့ၣ်ဒီး တၢ်တ့ဝဲတၢ်ဖီဖဲန့ၣ်ဒီး ယိၤပျၢ်လီၤဝဲဒၣ်ကိးဝဲဒၣ်လၢ ပှၤသုးဖိလၢတသ့ၣ်ညါ ကိးဝဲဒၣ် ghost ကိးဝဲဒၣ်လၢ ghost army မး ပှၤဝဲတဲပြဲသုးဝဲဒၣ်ပျၢ်လီၤဝဲလဲၤခးဝဲဒၣ် ဝဲဖဲန့ၣ်မး တဲန့ၣ်ဝဲလၢပူၤကွံာ်န့ၣ် အနံၣ်ကအိၣ်လၢ 30 ဃၣ်ဃၣ်လံ 30 40 လံဂၤ ဆိကမိၣ်ဝဲဒၣ်န့ၣ် တဲပၠးအပိၢ်န့ၣ် အိၣ်လၢနံၣ် 40 လံဃၣ်ဃၣ်လံမး 30 ဘျဲၣ်ဧါ ဆိကမိၣ်ယဲန့ၣ်မးနီၤ အဝဲလဲၤခးဝဲန့ၣ်တဘျီ အဝဲန့ၣ် မ့မ့ၢ်ယဲသိးလၢ ရွှေကုက္ကိုတၢ်ဂ့ၢ်အီၤဒုး ယိၤအီၤဒုးတမၤဘၣ်. မ့ၢ်ဝဲလဲၣ်တၢ်လီၢ်ဖဲန့ၣ်အီၤဒုးန့ၣ် တၢ်သူၣ်ထီၣ်လၢရွှေကုက္ကိုတၢ်သူၣ်ထီၣ်န့ၣ် ယိၤတၢ်သူၣ်ထီၣ်အိၣ်ဒီဒူၣ်ညါန့ၣ် ကွၢ်လၢယပျးလၢညါန့ၣ်ဝဲန့ၣ် အဃိဒီးယိၤကလဲၤခးအီၤဒုးတမ့ၢ်တၢ်ညီအဃိန့ၣ် ကျဲဝဲဒၣ်တဘိလၢကဘၣ်ပံးဝဲမ့ၣ်အူ ပံးမ့ၣ်အူဘျီဒီး တဆါန့ၢ်ဝဲအသိလၢၤဘၣ်. ဒီးပှၤအိၣ်လၢရွှေကုက္ကိုပူၤ ပှၤလၢလံၣ်အီၣ်လီအီၣ်ဆၣ်သ့ၣ်တဖၣ်ဒီး အဝဲကဘၣ်မၤဃံးထီၣ်အီၤ ခီမီတၢ်မ့ၢ်ဘၣ်ဖီၣ်အီၤစၢၤအီၤမ့ၢ်ဂ့ၤဒီး တၢ်ကဘၣ်ဖီၣ်အီၤစၢၤအီၤလီၤမးဝဲန့ၣ်တခါ ဒီးအဂၤတမံၤအီၤဒုးဒီး ပယီၤအီၤဒုးန့ၣ် တအဲၣ်ဒိးစ့ၢ်ကီးလၢ ပှၤကညီန့ၣ် ကလဲၤခီကပတာ်ဘၣ် ပှၤကညီ BGF မ့ၢ်ဂ့ၤ DKBA မ့ၢ်န့ၣ် ခီမီပှၤကညီ ယတဲဝံၤလံ ပှၤကညီန့ၣ် ပမ့ၢ်တလဲၤလၢထံသဘျ့ကီၢ်သဘျ့ဘၣ် နမ့ၢ်တသူၣ်ထီၣ်ပဒိၣ်ပပှၢ်ဘၣ်န့ၣ် နအိၣ်လၢတၢ်ဘၢၣ်စၢၤန့ၣ် ဖးနးညါ နမၤတၢ်မနုၤမးတသ့ဘၣ် ဒိၣ်ဒိၣ်ထီထီန့ၣ် မ့ၢ်ဧါ တၢ်ခဲလၢာ်န့ၣ် ပှၤကဘၣ်လဲၤလၢကီၢ်တဘ့ၣ်ဒီးတဘ့ၣ် အပဒိၣ်တကီၢ်ပဒိၣ်လီၤအဃိန့ၣ်ဒီး အဃိန့ၣ်ဒီး မ့မ့ၢ်ယသိး KNU န့ၣ် ပှၤတမၤဃုာ်အီၤဘၣ်. KNU န့ၣ် အိၣ်ဖျဲၣ်လၢမဲၢ်ဆီးလံအဃိန့ၣ်ဒီး ပှၤလၢပှၤကသူအီၤဒိၣ်ဒိၣ်မုၢ်န့ၣ် ပှၤသူတသ့ဘၣ်. အဝဲန့ၣ်ပှၤတမၤဃုာ်ဘၣ် အိၣ်ဒၣ်လၢ အိၣ်လၢမဲၢ်ဆီးပူၤဒီး တလါတလါဂီၢ်ဒီး ပှၤန့ၢ်ဘၣ်စ့ဒီးပျဲအိၣ်အီၤလီၤမး. အဝဲတၢ်သ့ၣ်တဖၣ်န့ၣ် အဝဲန့ၣ်အဃိန့ၣ်ဒီး နာ်က့အီၤဒ်န့ၣ် တၢ်လၢယအဲၣ်ဒိးဟ့ၣ်ကူၣ်ဝဲဒၣ် BGF ဒီး DKBA တခါ အခီမီန့ၣ်ဒီး တၢ်လၢပှၤပံးမ့ၣ်အူဖးဆါန့ၣ် အတဘၣ်ဒိဝဲထဲလၢပှၤလံၣ်အီၣ်လီအီၣ်ဆၣ်ဘၣ်, ဘၣ်ဒိဝဲဒူဖိတဝီဖိ ဒီးပှၤမုၢ်ဆ့ၣ်မုၢ်ဂီၤလီၤဒီး တၢ်ဟဲနုာ်သ့ၣ်တဖၣ်န့ၣ် ဘၣ်ဒိလီၤ. ကွၢ်မၤမုၢ်ကျိၤဝဲၤကွာ်န့ၣ် ဘၣ်ဒိလီၤ. အဝဲန့ၣ် ကွၢ်ပယီၤပံးမ့ၣ်အူတဘျီညါအံၤန့ၣ် အဘၣ်ဒိစ့ၢ်ကီးဒီးပယီၤလီၤ. ပယီၤလၢအမၤလၢရူလၢတ့ထၢၣ်န့ၣ် ဘၣ်ဒိခဲလၢာ်. အဂၤန့ၣ် ကျဲအိၣ်တဘိလၢ ပှၤလံၣ်အီၣ်လီအီၣ်ဆၣ်ထၢၣ်န့ၣ် သုဖီၣ်မ့ၢ်ချုး သုမ့ၢ်ထံၣ်အီၤဒုဒီး သုဘၣ်ဆှၢခိၣ်သူၣ်န့ၢ်ယိၤ, အန့ၣ် ဆှၢခိၣ်သူၣ်န့ၢ်ယိၤ ဘျီဒီး နဘၣ်တဲလၢ ဘၣ်တဲလၢ တုၤလၢဆှၢဝံၤလီၤ နဘၣ်တဲလၢအစံၣ်ဖျိးယၤန့ၣ်မး. ခီမီနမ့ၢ်ဒုးအိၣ်ဒၣ်တၢ်နၢ်ပၢၢ်ဒီးယိၤကါအဂီၢ်ဒုဒီး ဘၣ်သ့ၣ်ကလဲၤတမျိုး, တကယိၤအီၤဒီးပှၤကညီဒုဒီး ကနၢ်ပၢၢ်လိာ်သးအါထီၣ်မးနီၤ. အဂၤတမံၤအီၤဒုဒီး ဘၣ်ဃးလၢ တၢ်ဆါမ့ၣ်အူဖးဆါသ့ၣ်တဖၣ်န့ၣ် အဒိးသးလၢထံကီၢ်တဘ့ၣ်တဘ့ၣ်အဘၢၣ်စၢၤ မ့ၢ်လဲၣ် တၢ်လၢယိၤလိၣ်ဘၣ်ဝဲသ့ၣ်တဖၣ်န့ၣ် ပယီၤန့ၣ် တမၤနီတခါဘၣ်. ဒီးယကွၢ်မ့ၢ်ကွၢ်လၢလံာ်လၢတၢ်ကွဲးပူၤန့ၣ် တဲဝဲဒၣ်လၢ ဘၣ်ဃးလၢတၢ်ဆါဝဲမ့ၣ်အူဖးဆါန့ၣ် ကိးဝဲဒၣ်လၢ အ contract လၢတၢ်အၢၣ်လီၤန့ၣ် တဲဝဲဒၣ် အမုၢ်နံၤမုၢ်သီတလၢလံမး တဲဝဲဒၣ် အမုၢ်နံၤမုၢ်သီတလၢလံအဃိန့ၣ်ဒီး ပယီၤန့ၣ် အတမၤသီထီၣ်န့ၢ်ဝဲဒၣ်လၢ ယိၤန့ၣ် ကဘၣ်စဲးဆါန့ၢ်ဝဲဒၣ် မ့ၣ်အူလၢပှၤသ့ၣ်တဖၣ်အိၣ်လၢၤဘၣ်. အဃိန့ၣ် အခီမီတၢ်လၢထံကီၢ်တဘ့ၣ်တဘ့ၣ်န့ၣ် ပှၤကဆါတၢ်ပှ့ၤတၢ်န့ၣ် အကဘၣ်လဲၤလၢပဒိၣ်တကိးပဒိၣ်လီၤမးနီၢ်ကီၢ်န့ၣ်ဒီး အဝဲန့ၣ် တဲဝဲဒၣ်လၢတၢ်ကွဲးနီၣ်ပူၤန့ၣ် တဲဝဲဒၣ်တၢ် အမုၢ်နံၤမုၢ်သီတလၢလံ. ခီမီပယီၤန့ၣ် တအဲၣ်ဒိးလၢယိၤကဆါန့ၢ်ပှၤဘၣ်မ့ၣ်အူလၢၤဘၣ်. အဝဲန့ၣ်တခါမး ဒီးနမ့ၢ်ဟးလၢ နမ့ၢ်ကွၢ်လၢပယီၤတၢ်ကစီၣ်န့ၣ် ဟးထီၣ်တဲဝဲယၤလီၤ ခီမီ ယမ့ၢ်ကွၢ်လၢတၢ်ကစီၣ်ဟးထီၣ်န့ၣ် ပယီၤန့ၣ် ပာ်ဒ့ၣ်ပာ်ကမၣ်ဝဲယိၤ တဲဝဲဒၣ်လၢယိၤန့ၣ် ဆါန့ၢ်ဝဲဒၣ်ပှၤလံၣ်အီၣ်လီဆါသ့ၣ်တဖၣ် မ့ၣ်အူဖးဆါ ဆါန့ၢ်ဝဲပှၤလံၣ်အီၣ်လီဝဲဒၣ်သ့ၣ်တဖၣ်န့ၣ် အတၢ်စုကဝဲၤမး အဝဲန့ၣ် တၢ်ဝဲန့ၣ်ပာ်အဃိန့ၣ်ဒီး ယိၤနာ်က့ဒီး ကနၣ်တမုာ်ယဲၢ်ဘၣ်. အဃိန့ၣ် ခဲခဲအယိၤအီၤဒုးတဲဝဲယၤလၢ မ့ၢ်ယဲန့ၣ်ဃီဒုဒီး ပဆါမ့ၣ်အူဖးဆါဒုး တမ့ၢ်ပဆါန့ၢ်ပှၤလၢ ပှၤလံၣ်အီၣ်လီဝဲဒၣ် ပဆါလၢ ခီမီပှၤအိၣ်လၢ န့ၣ်သ့ၣ်တဖၣ်ဒီး ကသူဘၣ်မ့ၣ်အူဖးဆါ ခီမီဒီးလၢတၢ်ဆါဟံၣ်မ့ၢ်ဂ့ၤ လၢကၠိမ့ၢ်ဂ့ၤ လၢရူတ့မ့ၢ်ဂ့ၤဒီး ကသူဘၣ်ဝဲအဂီၢ်လီၤမး. အဃိန့ၣ် အမ့ၢ်တဲယၤဒီး ပပ့ၤဝံၤခဲလၢာ်ဝံၤလီၤ ယိၤတဲဝဲ ခီမီဒီး အထံဖိကီၢ်ဖိဒီးကစၢ်လီၤ ကွၢ်လၢကမၤဝဲဒၣ် ခီမီကစၢ်ကွၢ်ကျဲၤကဒါဝဲ အဃိန့ၣ် ယိၤန့ၣ်ပ့ၤဝဲဒၣ် နယိၤဒီးအပ့ၤဝဲနာ်က့ဒီးသးတလၢာ်ဒံးဘၣ်. မ့ၢ်လဲၣ် အဝဲတလါတနံၣ်တနံၣ်တၢ်ပူၤ တၢ်ဟဲနုာ်ဒီဒူၣ် တလါလါတၢ်ဟဲနုာ်ဒီဒူၣ်အဃိန့ၣ် တဲဝဲကမၤကွၢ်ခံလါမးနီၤ. ခံလါဝံၤလီၢ်ခံဒုးဘၣ်သ့ၣ်သ့ၣ်ဒီး တၢ်အိၣ်သး မ့ၢ်ဆီတလဲဒုး ကက့ၤအိးထီၣ်န့ၣ်ဒီး မ့ၣ်အူဒီးကဆါကဒါဝဲမးနီၤ. အဝဲန့ၣ် မ့မ့ၢ်ခံလါဒုး စးလါ February, February, March, April ဘၣ်သ့ၣ်ကက့ၤအိးထီၣ်လၢလါ လၢလါ April မးနီၤ. လါ April ခွံတခွီန့ၣ် အဝဲန့ၣ်ကဘၣ်ခိးကွၢ်ဝဲတဟါညါ တၢ်လၢယအဲၣ်ဒိး ဟ့ၣ်ခီဟ့ၣ်နီၤဘၣ်ဃးလၢ ဆွ့ၣ်ကိကိၤတၢ်ဂ့ၢ်မးနီၤ. အဃိန့ၣ် ဝဲပှၤကညီဒုးအိၣ်လၢတၢ်ဘၢၣ်စၢၤဒုး တဲထီဘိလီၤ. နတၢ်ဘၢၣ်စၢၤယဲ ပှၤမ့ၢ်အ့ၣ်လိာ်သးဒီး နဘၣ်ဒိနးလီၤ. ယိၤဒီးပယီၤအ့ၣ်လိာ်သးဒီး ဘၣ်ဒိနးလၢပှၤကညီလီၤ. ပယီၤကဒဲကဒဲအ့ၣ်လိာ်သးဒီး ဘၣ်ဒိနးလၢပှၤကညီကဒီးလီၤ. အဃိန့ၣ်ဒီး နအိၣ်လၢပယီၤကီၢ်ဒီး ပှၤမ့ၢ်လဲၤဒုးပယီၤဒီး နဘၣ်ဒုးစၢၤပယီၤလီၤ. တဒုးပယီၤဘၣ်ဒီး ပယီၤကွၢ်နၤတမုာ်ဘၣ်. တၢ်ဂ့ၢ်ကီလဲၣ်လၢတၢ်လၢနထံဒိၣ်နကီၢ်ဒိၣ်ဘၣ် နထံတဘျ့ကီၢ်တဘျ့ဒိၣ်ဘၣ်န့ၣ် ဒ်သိးဝဲဒၣ်ပှၤကညီဖိန့ၣ် ပအိၣ်လၢအမဲရကၤအံၤ ခဲခဲအံၤအမဲရကၤဒီး Canada မ့ၢ်ဒုးလိာ်သးဒီး ဘၣ်ဒုးလိာ်သးလီၤ. လၢ Canada န့ၣ် ပှၤကညီအိၣ်လၢ အမဲရကၤန့ၣ် ပှၤကညီအိၣ်နာ်က့သ့ၣ်ဂ့ၤ တုၤလၢနအိၣ်ထံကီၢ်ဂၤဘ့ၣ်ဂၤဘ့ၣ်လီၤ နကွၢ်လိာ်သးမ့ၢ်တကျၢၤဘၣ်နဝဲ အဝဲအလဲၤညါန့ၣ်မ့ၢ်ခဲခဲအံၤန့ၣ် အဒိပယီၤဒီးယိၤမ့ၢ်ဒုးလိာ်သးဒီး ပှၤကညီလၢယိၤကီၢ်ဒီး ပှၤကညီလၢကီၢ်ပယီၤဒီး နကဘၣ်ခးလိာ်သးလီၤ. တၢ်တမ့ၢ်နထံနကီၢ်ဝဲ နထံနကီၢ်နတၢ်သဘျ့ဒိၣ်ဘၣ်န့ၣ် နအိၣ်လၢတၢ်ခၢၣ်သးကသ့ဝဲလဲၣ် ပှၤယါနၤလီၤတၢ်ဝဲန့ၣ် မ့မ့ၢ်လၢနအိၣ်လၢနထံနကီၢ်ဒုဒီး အလဲၤတမျိုးလီၤမး နထံနကီၢ်နတၢ်သဘျ့ဒိၣ်ဘၣ်အဃိန့ၣ်ဒီး အဃိန့ၣ်ဒီး အဝဲတဟါညါအဲၣ်ဒိးဟ့ၣ်ခီဟ့ၣ်နီၤတဒိၣ်တဆံးမးနီၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိနီၤ.